နၤလံ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲးနီၤ, ဒီပုၢ်ဒီဝဲၢ်သ့ၣ် တဟါညါအံၤ ယကဟဲတဲပၠးဂုာ်တံၤသကိးသ့ၣ်တဖၣ်ဘၣ်ဃးဒီးတၢ်ကစီၣ်အလီၤတံၢ်လီၤဆဲးနီၤ လၢအဝဲဒၣ်ဆိကလံၤသုးကလၢၤ တၢ်မၤနီၣ်မၤဃါအပူၤ, ဒီးဒ်သိးဒီးအဝဲဒၣ်သိၣ်ဒူ လၢအဟူးဂဲၤဝဲဒၣ်ဖဲန့ၣ်န့ၣ် ဒ်သိးဒီးသုးရ့ၣ် 103 မ့ၢ်ဂ့ၤ, KNDO သုးရ့ၣ် 8 သ့ၣ်တဖၣ်မ့ၢ်ဂ့ၤ, အသုဝဲတၢ်ပာ်ဖျါထီၣ်ကဒါဝဲဆူခိၣ်နၢ်သ့ၣ်တဖၣ်အဖီခိၣ်ဝံၤဘျီန့ၣ်ဒီး ခိၣ်နၢ်သ့ၣ်တဖၣ် ဘိးဘၣ်ရၤလီၤဒုးသ့ၣ်ညါကဒါက့ၤဝဲတဘျီကဒီး အဃိသတးဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် တၢ်ကစီၣ်န့ၣ်ဒီး ပထံၣ်ဘၣ်လၢ KNU လီၢ်ခၢၣ်သးန့ၣ်ဒီး အဝဲဘိးဘၣ်ရၤလီၤဝဲဒၣ် ဘၣ်ဆၣ်နာ်က့ မၤဝဲဒၣ်လၢပယီၤကျိာ် အဃိသတးဒီးန့ၣ်ဒီး ဒ်ညီနုၢ်အသိးလီၤ. တံၤသကိးလၢအဲၣ်ဘၣ်ယၤတဂၤဒီး အဝဲကွဲးဒုးကဲထီၣ်န့ၢ်က့ၤယၤလၢပှၤကညီကျိာ်အဃိသတးဒီး ယကဟဲတဲပၠးဂုာ်တံၤသကိးသ့ၣ်တဖၣ်ဘၣ်ဃးဒီး တၢ်ပာ်ဖျါသ့ၣ်တဖၣ်အဂ့ၢ်အကျိၤန့ၣ်လီၤ. ကဲ, တၢ်ကစီၣ်ကွဲးဝဲဒၣ်ဒ်အံၤ ဆိကလံၤဝ့ၢ်အိၣ်ဆီလီၤအသး ပှၤဂုာ်န့ၢ်ဆူၣ်တၢ်စိတၢ်ကမီၤ ပှၤမၤပျီမၤဂီၤတၢ်သုးကလၢၤန့ၣ် KNLA တီခိၣ်ရိၣ်မဲဝဲတၢ်ပၢၢ်ဆၢသုးကရူၢ်တဖၣ် ဒီးထီၣ်မၤန့ၢ်ဝဲလံန့ၣ်လီၤ. အဝဲန့ၣ်တၢ်ပာ်ဖျါ အခိၣ်တီ ကွဲးကဒီးဝဲဒၣ်ဆူမဲာ်ညါ လါယူၤ အဝံသးစူၤ လါယူၤ 23 သီ 2024 နံၣ် KNU လီၢ်ခၢၣ်သး အဝဲန့ၣ်ပှၤလၢအပာ်ဖျါထီၣ်တၢ် ကွဲးကဒီးဝဲဒၣ်ဆူမဲာ်ညါ KNU ကညီဒီကလုာ်စၢဖှိၣ်ကရၢ တၢ်ပၢဟီၣ်ကဝီၤ ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် မုၢ်ထီၣ်တကပၤ ဆိကလံၤဝ့ၢ် အိၣ်ဆီလီၤအသး စကခ စုတီၤဖီလာ် ခမရ 56 ဝး သုးရ့ၣ် သုးခိၣ်ဒိၣ်ဝီၤနၢ်တိ ဒီးသုးခိၣ်ဒိၣ်ခံ သူးရ့အူ ပၢဆှၢသုးကလၢၤအံၤ အဝဲသ့ၣ်ကပာ်လီၤတၢ်စုကဝဲၤ ဒီးကဆၢထၢၣ်က့ၤလၢတၢ်အဘၣ်တကပၤအဂီၢ် 2024 နံၣ် လါမးရှး 25 သီ တုၤ 30 သီ တၢ်ဟ့ၣ်ဒုးသ့ၣ်ညါအီၤ ဒီးတၢ်ဂ့ၢ်တၢ်ကျိၤတဖၣ်လၢလံာ်န့ၣ်လီၤ. တၢ်တခါအံၤန့ၣ်ဒီး ဒ်သိးဒီးအဝဲပသုးခိၣ်အဲၣ်မၠးထူ အဝဲပာ်ဖျါထီၣ်ဝဲဒၣ်လၢတၢ်ကစီၣ်အပူၤ ဒ်သိးဒီးယရၤလီၤဒုးထံၣ်တံၤသကိးဖဲမနၤသ့ၣ်တဖၣ်န့ၣ်လီၤ. တချုးလၢတၢ်ဟူးတၢ်ဂဲၤတဘျီညါအံၤဘၣ်န့ၣ် ဘၣ်တၢ်ဟ့ၣ်ပလီၢ်ဆိပာ်စၢၤအသုဝဲသ့ၣ် ဒ်သိးဒီးအသုဝဲကပာ်လီၤကွံာ်တၢ်စုကဝဲၤ ဘၣ်တၢ်ဟ့ၣ်ပလီၢ်အသုဝဲသ့ၣ်တဖၣ်န့ၣ် တဲဝဲလၢလါမးရှး 25 သီ တုၤလၢအသီ 30 ညါလံ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါဒ်အံၤ, သနာ်က့ အဝဲသ့ၣ်တအိၣ်ဒီးတၢ်ကနၣ်ဘၣ်အဃိ KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်, KNDO ကညီဒီကလုာ်ဂၢၤသးကရၢသုး, ဒီး KNLA တီခိၣ်ရိၣ်မဲဝဲတၢ်ပၢဆှၢသုးကရူၢ်သ့ၣ်တဖၣ် 2024 နံၣ် လါမးရှး 30 သီ တုၤလၢလါယူၤ 16 သီ သုးကလၢၤဝဲအံၤအပူၤန့ၣ် အဝဲသ့ၣ်သးသဟီၣ်ဒီးဂံၢ်ဘါကဟးဂီၤအဂီၢ် sniper မ့ၢ်ဂ့ၤ, drone ဒီးကျိဖးဒိၣ်မ့ၢ်ဂ့ၤ, တၢ်စးထီၣ်ခးဝဲဒၣ်အီၤ ဝံၤဒီး 2024 နံၣ် လါယူၤ 17 သီ ဂီၤခီ 7 နၣ်ရံၣ် တုၤဂီၤခီ 10 နၣ်ရံၣ် 30 မံးနံးအဆၢကတီၢ် တၢ်နုာ်လီၤဒုးဝဲဆူးကလံၤသုးကလၢၤ ဒီး 2024 နံၣ် လါယူၤ 21 သီနံၤန့ၣ် တၢ်မၤန့ၢ်မၤရှဲမၤပျီသုးကလၢၤဒီတဖျၢၣ်န့ၣ်လီၤ. အဝဲန့ၣ်တၢ်မၤနီၣ်မၤဃါန့ၣ် မၤလီၤဖုးဝဲဒၣ် ဘၣ်ဆၣ်သနာ်က့ဒီး ပကနၣ်အီၤသ့လီၤတံၢ်လီၤဆဲးလီၤ. စးထီၣ်လၢတၢ်ဟ့ၣ်ပလီၢ်ဝံၤဘျီန့ၣ်ဒီး အခီပညီလၢကညီသုးပာ်ဖှိၣ်သ့ၣ်တဖၣ် KNDO မ့ၢ်ဂ့ၤ, KNLA သ့ၣ်တဖၣ်မ့ၢ်ဂ့ၤန့ၣ်ဒီး ဒီးသုးပာ်ဖှိၣ်အဂုၤအဂၤသ့ၣ်တဖၣ် အသုဝဲစးထီၣ်ဟူးဂဲၤဝဲဒၣ် ဆီၣ်သနံးဝဲဒၣ်ပယီၤသုးကလၢၤတဖျၢၣ်အံၤ သူဝဲဒၣ်လၢ sniper မ့ၢ်ဂ့ၤ, လဲၤတၢၤလီၤဝဲဒၣ်ဒီး drone မ့ၣ်ပိၢ်သ့ၣ်တဖၣ်မ့ၢ်ဂ့ၤ ကွ့ၢ်ကွ့ၢ်လီၤ. မၤဝဲဒၣ်ကန့ၣ်န့ၣ် ကိးမုၢ်နံၤဒဲးလီၤ. ကဲဝဲ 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 တုၤဝဲဒၣ်လၢ 17 သီဂီၤခီ, 17 သီဂီၤခီန့ၣ်ဒီး စးထီၣ်ဟူးဂဲၤဝဲဒၣ်လၢဒုးယၤတပှၢ်ပှၢ် ဆှၢဃီၤဝဲဒၣ်သုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး ဖဲ 21 သီအနံၤန့ၣ် တၢ်မၤန့ၢ်ကွံာ်ဝဲဒၣ်သုးကလၢၤတဖျၢၣ်အံၤန့ၣ်လီၤ. အဝဲန့ၣ်ဒီး ယဆိကမိၣ်သးဒီး ပဝဲဒၣ်သ့ၣ်တဖၣ်ပကသ့ၣ်ညါအီၤလံ တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ် ဘၣ်ဆၣ်နာ်က့ဒီး ပအိၣ်ခိးက့ၤတၢ်လီၤတံၢ်လီၤဆဲးဒ်အမ့ၢ်တၢ်ပာ်ဖျါတခါအံၤန့ၣ်လီၤ. ကဲလဲၤကဒါက့ၤလၢ အဝဲတၢ်စုကဝဲၤလၢပမၤန့ၢ်အီၤသ့ၣ်တဖၣ် ကွဲးဝဲဒၣ် တၢ်ထီၣ် မၤတၢ်ထီၣ်မၤဆူၣ်ကလံၤသုးကလၢၤ တၢ်မၤန့ၢ်ဝဲကျိချံမျိာ်သၣ် ဒီးတၢ်ဖိတၢ်လံၤသ့ၣ်တဖၣ်. တၢန့ၣ် 60 မမ အပျီထီန့ၣ်တခိၣ်, ခံ 60 မမ အပျီဖုၣ်န့ၣ်တခိၣ်, သၢ RPG-7 တခိၣ်, တၢ်တခိၣ်အံၤန့ၣ် အဟးဂီၤတဲဝဲဒၣ်, လွံၢ်န့ၣ် MA1 12 ခိၣ်, လွံၢ်ခိၣ်န့ၣ် ဟးဂီၤကွံာ်ဝဲဒၣ်, ယဲၢ်န့ၣ် MA2 15 ခိၣ်, လွံၢ်ခိၣ်န့ၣ် ဟးဂီၤ, ဃု MA3 လွံၢ်ခိၣ်, တခိၣ်န့ၣ် ဟးဂီၤ အခီပညီအိၣ်တ့ၢ်က့ၤသၢခိၣ်လီၤ. ဝံၤဘျီန့ၣ် MA79 ခံခိၣ်, ဃိးန့ၣ် ငကၠံ ဝံသးစူၤ ငက့မံ စဲးလးတခိၣ်, တၢ်တခိၣ်န့ၣ် ဟးဂီၤကွံာ်က့ၤ, ခွံန့ၣ် 81 မမ အချံ 37 ဖျၢၣ်, 10 န့ၣ် 60 မမ အချံ 39 ဖျၢၣ်, 11 န့ၣ် မ့ၣ်ပိၢ်လဲၤတၢ်မဲာ်ညါအဒိၣ်သၢဖျၢၣ်, 12 န့ၣ် မ့ၣ်ပိၢ်လဲၤတၢ်မဲာ်ညါအဆံး 27 ဖျၢၣ်, 13 န့ၣ် မ့ၣ်ပိၢ်ယီၢ် ကိးဝဲဒၣ်လၢ န့မၢ 11 ဖျၢၣ်, 14 န့ၣ် မ့ၣ်ပိၢ်မၤဟးဂီၤတၢ် ကိးဝဲဒၣ်လၢ ခွ့ဘိ ခွ့ဘီန့ၣ် အဖျၢၣ် 10, 15 န့ၣ် ဟီၣ်လာ်မ့ၣ်ပိၢ် တိုက်မိုင်း ကိးဝဲဒၣ် 14 ဖျၢၣ်, 16 န့ၣ် မ့ၣ်ပိၢ် သးမဲာ် သးပဲာ်မဲ ဃိးဖျၢၣ်, ပှၤတ့လၢစုတၢ်တခါအံၤန့ၣ်, ဝံၤဘျီ 17 န့ၣ် တၢ်ဆဲးကျိးစဲးအဒိၣ်ခံဖျၢၣ်, 18 MA1 2 3 4 ဆၣ်ဒၢ အဘ့ၣ် 20, 19 န့ၣ် MA1 2 3 4 အဆၣ်ချံန့ၣ် 6500 တဖျၢၣ်, 20 န့ၣ် ငက့မံ စဲးလး ဆၣ်ချံ 7923 ဖျၢၣ်, ဝံၤဘျီန့ၣ် 21 န့ၣ် RPG-7 အဆၣ် 77 ဖျၢၣ်, 22 န့ၣ် ဘျါအ့ၣ်ဆှၢတၢ် 54 တီၣ်, ဝံၤဘျီန့ၣ် 23 န့ၣ် စဲးမၤပျီမ့ၣ်ပိၢ်န့ၣ်တခါ, 24 န့ၣ် drone အဆံးတခိၣ်, 25 န့ၣ် jumper တခါ, 26 န့ၣ် တၢ်ဆဲးကျိးစဲးအဆံးခံခါ, 27 န့ၣ် ကိးဝဲဒၣ် ER အဒၢ 130 ခါ, တၢ်တခါဒီးယတသ့ၣ်ညါဘၣ်နၤ, 28 အကတၢၢ်န့ၣ် ခီၣ်ဖျီၣ်ဒီသဒၢ ခိၣ်ဖျီၣ်ဒီသဒၢခိၣ်သၣ်ဃံဃိးဖျၢၣ်, မၤန့ၢ်ကျိချံမျိာ်သၣ် ဃုာ်ဒီးတၢ်ဖိတၢ်လံၤအဂၤတဖၣ်န့ၣ်လီၤ. အဝဲန့ၣ်ဘၣ်ဃးဒီးတၢ်စုကဝဲၤသ့ၣ်တဖၣ် လၢဘၣ်တၢ်မၤန့ၢ် ဒီးတၢ်မၤနီၣ်မၤဃါကွံာ်ဝဲ, ဒီးပထံၣ်ဘၣ်လၢတၢ်စုကဝဲၤသ့ၣ်တဖၣ် အကျါန့ၣ်ဒီး ပၣ်ဃုာ်ဝဲဒၣ်ဒီးအဟးဂီၤ ဟးဂီၤ ဟးဂီၤသ့ၣ်တဖၣ်, ဒ်သိးဒီးပသုးခိၣ်အဲၣ်မၠးထူအဝဲဒၣ် ပာ်ဖျါဝဲဒၣ်ဒီး တၢ်ဂီၤမူ လၢယဒုးကွၢ်တ့ၢ်သကိးသ့ၣ်တဖၣ်န့ၣ်လီၤ. တဲဝဲဒၣ်ဒုၣ်ဒါသ့ၣ်တဖၣ်အံၤန့ၣ် ပှၤတမ့ၢ်ပှၤသ့ၣ်တဖၣ်လၢ အတဟ့ၣ်လီၤအသးညီကၣ်ကံၣ်ဘၣ် တၢ်စုကဝဲၤလၢအိၣ်ဒီးအီၤသ့ၣ်တဖၣ်န့ၣ် တိခိၣ်န့ၣ် စံၣ်ကၠီၤ, စံၣ်ကၠီၤဝဲဒၣ်ဝံၤန့ၣ်ဒီး ကနၣ်ကွၢ်မ့ၢ်တပူၤလၢၤဘၣ်န့ၣ် ပာ်ခူသူၣ်ကွံာ်ဝဲတနီၤ ဒီးတနီၤမၤဟးဂီၤကွံာ်ဝဲဒၣ်, ဒီးတဲတကံၢ်တဲသကိးဘၣ်တၢ်ဒီး အဝဲပှၤသုးဖိ လၢအသူဝဲဟူးဂဲၤဝဲဒၣ်လၢဒုးယၤတဘျီညါအံၤတနီၤနီၤန့ၣ် တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ် ကျိလၢအဝဲ အိၣ်တ့ၢ်က့ၤသ့ၣ်တဖၣ်န့ၣ် လဲၤဘျၢလီၤဝဲဒၣ်လၢ တၢ်ဟးလီၢ်အပူၤပှဲၤအ့ၣ်ကျါ တဲဝဲဒၣ်ကကန့ၣ်, အဃိသတးဒီးန့ၣ်ဒီး ပှၤစံၣ်ညီၣ်ကဒါက့ၤအီၤလၢပှၤမၢယူၤလီၤကဒါက့ၤလၢတၢ်အ့ၣ်ကျါ ထုးထီၣ်ကဒါက့ၤကျိအါပှၤ, ယကနၣ်ဃီပှၤပှၤ ဘၣ်ယၤယဟုဖၢဘၣ်ယၤတပျီၣ်ဒိၣ်ဒိၣ်ဒီး ယသးဘူးကလဲာ်ဃီ, အဃိသတးဒီးအဝဲန့ၣ်တၢ်မၤဝဲဒၣ်သး ဖဲ သုးကလၢၤတဖျၢၣ်န့ၣ်အပူၤ, အနီၢ်ကီၢ်န့ၣ် တၢ်မၤန့ၢ်လၢ မ့မ့ၢ်လၢကျိချံမျိာ်သၣ်ဒုးအိၣ် ကအိၣ်လၢလၢပှဲၤပှဲၤလီၤ ကပာ်ဖျါဝဲဒၣ်လၢလၢပှဲၤပှဲၤတမီၢ်အံၤလီၤ. ဒီးမ့မ့ၢ်လၢဒ်သိးဒီးဆၣ်ဖိကီၢ်ဖိန့ၣ် တဲဝဲဒၣ် ပယီၤသုးသ့ၣ်တဖၣ်န့ၣ် ဘုၣ်ဃာ်ဝဲဒၣ်ဆီ အိၣ်တနီၤ, ဝံၤဘျီန့ၣ်ဒီးထွံၣ် ဘုၣ်ဃာ်ဝဲဒၣ်အိၣ်စ့ၢ်ကီး, အဃိန့ၣ်ဒီး လၢပှၤသုးဖိတကပၤ မၤနီၣ်မၤဃါဃာ်ဝဲဒၣ် တဲပၠးဂုာ်ဝဲဒၣ်ကကန့ၣ်န့ၣ်လီၤ. ဒီးလၢအကတၢၢ်န့ၣ် တၢ်ကစီၣ်ကွဲးဝဲဒၣ်ဒ်အံၤ တဲဝဲဒၣ် တၢ်ထီၣ်ဒုးမၤန့ၢ်သုးကလၢၤအဝဲအံၤန့ၣ် သး မ့ၢ် သးပှၢ်ဂုာ်န့ၢ်ဆူၣ်တၢ်စိတၢ်ကမီၤ အီသုးဂီၢ်ဝံသးစူၤ, တၢ်ထီၣ်မၤန့ၢ်သုးကလၢၤအဝဲအံၤန့ၣ် သုးပှၤဂုာ်န့ၢ်ဆူၣ်တၢ်စိတၢ်ကမီၤ ပှၤမၤပျီမၤဂီၤတၢ်သုးကီၣ်ကး သံဝဲဒၣ်ဃုဂၤ ဘၣ်ဒိအါမး ဒီးတၢ်ဖီၣ်န့ၢ်ချုး အီၤ 21 ဂၤ လၢအပၣ်ဃုာ်ဝဲဒီးသုးခိၣ်ဒိၣ် ဝီၤနးတိန့ၣ်လီၤ. ပဝဲတၢ်ပၢဆှၢကရူၢ်တကပၤစ့ၢ်ကီး ဘၣ်ဒိဝဲ 15 ဃၣ်ဃၣ် 15 ဂၤဃၣ်န့ၣ် ဃၣ်ဃၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးန့ၣ်ဒီး ဒ်သိးဒီးအဝဲဒၣ်ပတဲတကံၢ်တဲသကိးတၢ် ဒီးပှၤသုးဖိသ့ၣ်တဖၣ်န့ၣ်ဒီး တဲဝဲဒၣ်လၢပယီၤသုး လၢတၢ်ဖီၣ်တမူချုးအီၤ 21 ဂၤအံၤန့ၣ် ပှၤဘၣ်လူၤဖီၣ်ဘၣ်နၤတချုးလီၤ. ခီဖျိလၢအသုဝဲသ့ၣ်တဖၣ်န့ၣ် တဟ့ၣ်လီၤအသးဘၣ်. နီၢ်ကီၢ်န့ၣ် တၢ်လူၤဖီၣ်ကဒါက့ၤအီၤန့ၣ် ဒ်သိးဒီး အဝဲသုးခိၣ်အမၠးထူတဲဝဲဒၣ်န့ၣ်လီၤ. ဒ်သိးဒီးပကကၢၤက့ၤအသးသမူလီၤ. ဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်န့ၣ် လၢအစံၣ်ဖျိးစံၣ်ဖျိးတနီၤ သံတ့ၢ်လၢ ပှၢ်ပူၤန့ၣ် တဲဝဲဒၣ် အလိၤအယီၢ်တၢ်ပူၤလီၢ်ပူၤကျဲမးတအိၣ်ဘၣ်. အခီပညီန့ၣ်ဒီး ပှၤသ့ၣ်တဖၣ်န့ၣ် လီၤဒိသံလၢမ့ၤတီတီမ့ၢ်လီၤ တအီၣ်ဘၣ်မ့ၤဘၣ်. တနီၤနီၤန့ၣ် ဘၣ်တၢ်ထံၣ်ချုးဟးဃ့အီၣ်က့ၤပှၤမ့ၤလၢ အဝဲဒၣ်ပှၤဒၢးပှၤလီၢ်မနုၤမတၤဒူက့ၤဃ့ကကန့ၣ်အိၣ်က့ၤ. အဃိသတးဒီးန့ၣ်ဒီး တဲဝဲဒၣ်ပှၤသ့ၣ်တဖၣ်အံၤ နမ့ၢ်တလူၤဖီၣ်န့ၢ်ဆူၣ်က့ၤအီၤဘၣ်ကကန့ၣ်န့ၣ် ဘၣ်တဘၣ်ကလီၤဒိသံလၢမ့ၤန့ၣ် အါန့ၢ်န့ၣ်ဒံးတဲဝဲ. ဒီးတခါဒ်အံၤ နၢ်ဟူလၢပှၤသုးဖိ တၢ်ပလဲၤ ယလဲၤတၢ်တနံၤန့ၣ် တၢ်ပှၤသုးဖိဒီဒူၣ်ဒီး တၢ်ဆၢထၢၣ်ပတဲတကံၢ်တဲသကိးတၢ်ဂၤမံၤဂၤမံၤ အါပှၤတဲဝဲဒၣ်လၢပှၤသုးဖိ လၢတၢ်ဖီၣ်တမူန့ၢ်အီၤအကျါန့ၣ် ပၣ်ဃုာ်စ့ၢ်ကီးဒီးပှၤကညီတဂၤစ့ၢ်ကီး, ပှၤကညီတဂၤန့ၣ် အကဲပယီၤသုးမး. အဃိသတးဒီးန့ၣ်ဒီး မၤတဘၣ်ဘၣ် ယဆိကမိၣ်သး တၢ်ကကဒုးအိၣ်ဒၣ်ဃီ, အဃိသတးန့ၣ်ဒီး တၢ်ပှၤကညီတသ့ၣ်ညါလီၤသးဘၣ်ကအံၤဒီး မၤတဘၣ်ဘၣ်, မ့တမ့ၢ်ဘၣ်ခီမ့ၢ်အကဲပယီၤသုးဖးယံာ်လံအတဲတဘၣ်ဘၣ်. အဃိန့ၣ်ဒီး ယဆိကမိၣ်သး လၢပယီၤသုးအကျါလၢကဲပှၤကညီသုးမ့ၢ်ကွၢ်ဘၣ်ယတၢ်ကစီၣ်ဒီး ယဆိကမိၣ်သးလၢ သုကဘၣ်အိၣ်ကဒါက့ၤကျဲလၢအဘၣ်တကပၤ, မ့မ့ၢ်လၢအပူၤကွံာ်ဒ်ပတတဲသုဘၣ်မး, ဘၣ်မနုၤအဃိသတးလဲၣ်န့ၣ်ဒီး ပသ့ၣ်ညါလၢမ့ၢ်ပှၤကဖီၣ်ဆူၣ်န့ၢ်သုဧါ, လၢကျဲတဘိဘိ အဃိသတးဒီးန့ၣ်ဒီး အဝဲဒၣ် တၢ်တခါန့ၣ် ပနၢ်ပၢၢ်သ့လီၤ. ဘၣ်ဆၣ်န့ၣ်ဒီးတုၤမ့ၢ်လၢ အဝဲသုသ့ၣ်ညါလီၤက့ၤသုသးကကါအံၤဘျီဒီး ယဆိကမိၣ်သးလၢဒုၣ်ဒါတၢ်မၤန့ၣ် သုမ့ၢ်တမၤဘၣ်ဒီး ကမ့ၢ်တၢ်လၢအဂ့ၤကတၢၢ်လီၤ. လၢပပှၤကလုာ်ကျါကညီကျါသ့ၣ်တဖၣ်သနာ်က့ ပယီၤသုးသ့ၣ်တဖၣ်ဟဲဒုးစၢၤတၢ်အိၣ်ဒီဒူၣ် လီၤဆီဒၣ်တၢ်ပှၤ PDF သ့ၣ်တဖၣ်န့ၣ် အဃိသတးဒီးန့ၣ်ဒီး ယဆိကမိၣ်သးလၢသုကဘၣ်မၤက့ၤကျဲလၢအဘၣ်ကတၢၢ်တဘိန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ် တၢ်ကစီၣ်တၢ်ပာ်ဖျါလၢအလီၤတံၢ်လီၤဆဲးလၢပထံၣ်ဘၣ်န့ၣ်လီၤ. အဝဲအံၤဒီးဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.